တဂီၤဒုး ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. ဖုမံၤလၤခဲတဲလီၤဒီးတၢ်လၢပျၢၤဖိတဖျၢၣ်လီၤ. အိၣ်ခိးကနၣ်ကွၢ်, မ့ၢ်မတၤဒု မျိုးမတၤဒု နွဲၣ်ဒု ပတသ့ၣ်ညါဘၣ်. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. လၢပျၢၤတဘျီန့ၣ် တဲဝဲဒၣ် ပှၤဖိၣ်ဃဲအိၣ်ဝဲတဂၤလီၤ. တဲဝဲဒၣ် အိၣ်ဝဲလၢပှၤမုာ်ပူၤ အိၣ်ဝဲလၢသီထိပူၤန့ၣ် မၤတဘၣ်လၢၤဘၣ်. တထံၣ်န့ၣ်ဒုး အဝဲအိၣ်ဝဲတဂၤလီၤနၤ. တထံၣ်န့ၣ်ဒုး ကစၢ်ဖဲးအီၣ်ဟံၣ်ဖဲးအီၣ်ဃုာ်ဝဲဒၣ် မၤတပှၢ်နၤ. တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤဖိၣ်ဃဲန့ၣ်ဒုး တပျုၤမၤ တပျုၤမၤ တပျုၤမၤတၢ်န့ၣ်ဒုး ပှၤမၤတၢ်ဒုး န့ၢ်ထီၣ်တဘျုးလံနၤ. တထံၣ်န့ၣ်ဒုး ပှၤဝဲအိၣ်တၢ်လီၢ်တလီၢ်န့ၣ်ဒုး မၤသးစံလီၢ်နၤလီၢ်ဂ့ၤနၤ ဝဲတကျၢၤဘၣ်နၤပှၤန့ၣ်ဒုး ယံာ်ဘျီဒုးဝဲအိၣ်ဝဲကၢ်ကၢ်န့ၣ်နၤ. တထံၣ်န့ၣ်ဒုး အိၣ်ဝဲယံာ်ဘျီဒုး ပှၤလၢအတကိးအိၣ်တဂၤယဲနၤ အတကိးတဂၤဒုး ပှၤတဲအီၤဒီး ခွါဖိၣ်ဃဲဧၢနၤ တဲဝဲဒၣ်ဒီး နတၢ်လီၢ်တလီၢ်ဒီး စံလီၢ်ဂ့ၤနၤလီၢ်ဂ့ၤ သ့သ့သးသ့ၣ်ညါတဲဝဲဒၣ် မ့ၢ်စံလီၢ်ဂ့ၤကၢ်လဲၣ် နၤလီၢ်ဂ့ၤကၢ် သးတကျၢၤဘၣ်ဧါ. ယံာ်ဘျီဒုး ဝဲအိၣ်ဖဲန့ၣ်နၤ. တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဝဲဖဲးသံၣ်ဖဲးဃုာ် မ့ၢ်ဖဲးသံၣ်ဖဲးဃုာ်ဒုး ဖဲးဝဲဖးလဲၢ်နၤ တဖဲးဝဲလၢအံၣ်ကိးဘၣ် ပှၤန့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်လီၤနၤ. တထံၣ်န့ၣ်ဒုး ဝဲအိၣ်ဝဲဖဲန့ၣ်ဒုး ယံာ်ထီၣ်ထီထီၣ်လံနၤ. တထံၣ်န့ၣ်ဒုး ပှၤဝဲအိၣ်ဝဲဖဲန့ၣ်ဒုး ပှၤအတကိးဟဲတဲအီၤဒီးတဂၤဒီးလံနၤ. အါ ဒီးတဲဝဲဒၣ်ဒီး ခွါဖိၣ်ဃဲဒီး နတၢ်လီၢ်လီၢ်ဒီး စံလီၢ်ဂ့ၤ နၤလီၢ်ဂ့ၤဒီး နတမၤအသးနမၤဒံးဘၣ် တဲဝဲဒၣ်. မ့ၢ်တုၤလၢအဝဲဒၣ် မ့ၢ်ကၠီဝဲဒုးမး သးကမၤ အအံၤဒုးသးတမၤဒံးဘၣ် တဲဝဲဒၣ်. ယံာ်ဘျီဒီး ပှၤတလဲၤကနၣ်ဃုာ်အီၤနီတဂၤဘၣ်န့ၣ်နၤ. တထံၣ်န့ၣ်ဒုး ဝဲအိၣ်တဂၤလီၤ. တထံၣ်န့ၣ်ဒုး ဝဲဟးမၤအီၣ်ဝဲဒၣ် သ့ၣ်ဃံၣ်ဝၣ်စၢဝဲဟးဒိးဝဲကၢ်ကၢ်န့ၣ်နၤ. တထံၣ်န့ၣ်ဒုး ဝဲဟးဒိးသ့ၣ်ဃံၣ်ဝၣ်စၢကၢ်န့ၣ် လၢအဂုၤအဂၤဒုးဝဲမၤအိၣ်ဘၣ် တၢ်အီၣ်ဘၣ်က့ၤနၤ မ့ၢ်ထိၣ်ဂံၢ်မ့ၢ်ဆီမံၤ တၢ်အီၣ်ဘၣ်က့ၤနၤ. တထံၣ်န့ၣ်ဒုး ဝဲအိၣ်တဂၤလီၤ. တထံၣ်န့ၣ် အိၣ်ဝဲဒၣ်ယံာ်ထီၣ်ထီထီၣ်လံနၤ. တထံၣ်န့ၣ်ဒုး အိၣ်ဝဲဒၣ်တထံၣ်န့ၣ်ဒုး ဖးယံာ်ဖးထီထီၣ်လံ. တထံၣ်န့ၣ်ဒုး ဝဲဟးက့ၤလီၤဟးလၢသဝီပူၤန့ၣ်နၤ. တထံၣ်န့ၣ်ဒုး ဝဲဟးက့ၤလီၤဟးကွၢ်ဝဲဒၣ်ဃဲ ဃဲပူၤ တဲဝဲဒၣ်တဘီတပူၤဒုးအမုာ်နၤ တဲဝဲဒၣ်အံၤဒုး အါ ပှၤတဲအီၤဒုး သဝီတဖျၢၣ်ဒုးအပူၤမုာ်မး တဲဝဲဒၣ်. ပှၤသးဝဲဒၣ်ဒုးသးအိၣ်လၢ ကစၢၢ်ကလိလဲၣ်နၤ ဟဲဝံဆါပၠးဒီးတၢ်က့ၤနၤ တဲပၠးတၢ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ပှၤဝဲအိၣ်လံ. တထံၣ်န့ၣ်ဒုး အါ တၢ်လီၢ်လီၢ်ဒုး ဟဲဝံဆါအီၣ်တၢ်န့ၣ်နၤ. တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အဖိၣ်ဃဲန့ၣ်ဒုး ပိာ်အတၢ်ကူၣ်ထီၣ်လံနၤ. တထံၣ်ဒုး ပှၤဒီးဖိၣ်ဃဲဂၤတၢ်ကူၣ်ထီၣ်ဒုး ကကူၣ်ဝဲဒ်လဲၣ်န့ၣ်ဒုး ပှၤ ယံာ်ဘျီဒုးဝဲသူၣ်လီၤဝဲဒၣ် ပှၤလၢအဃုာ်ဝဲဖဲဃုာ်တနံၤန့ၣ်ဒုး ပှၤအီၣ်တလၢအီၣ်တကၠီဘၣ် တၢ်မ့ၢ်ဖိၣ်ဃဲ လၢပှၤမံၤလၢဖိၣ်ဃဲယါ တၢ်မိၢ်တအိၣ်ပၢ်တအိၣ်ဘၣ်ယါန့ၣ် မ့ၢ်တၢ်အီၣ်တၢ်အီဒုးအိၣ်ဒီဒူၣ် တဲပၠးတၢ်န့ၣ်ဒုး မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤ. တထံၣ်န့ၣ်ဒုး ဝဲဖဲးဝဲဒၣ်ဃုာ်လၢဖးလဲၢ်လဲၢ်နၤ. တထံၣ်န့ၣ်ဒုး ပှၤတထံၣ်ဒုး ဝဲသူၣ်လီၤဒီး မ့ၢ်ဒ်သူဒ်သး မ့ၢ်တၢ်အီၣ်တၢ်အီဒုး ဝဲသူၣ်မးန့ၣ်ဒုး ၡိၣ်ပြးနၤ. တထံၣ်န့ၣ်ဒုး ပှၤဝဲသူၣ်ဒုးကနၤ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢတၢ်နီတမံၤလီၤ. တထံၣ်န့ၣ်ဒုး ယံာ်ဘျီဒုး အါ တထံၣ်ဒုး သးသူၣ်လီၤတၢ်ဝံၤလၢာ်လံနၤ. ဖဲးဃုာ်ဘၣ်မးလီၤလၢ 4 နၤ 5 နၤညါသု ဖိၣ်ဃဲဂၤန့ၣ်ဒုး ဖဲးဃုာ်လဲၢ်မးနၤ တဲပၠးတၢ်န့ၣ်ဒုး ပှၤတထံၣ်ဒုးဒီး ကလဲၤဆါအီၣ်လဲၤဆါဒီး ကျိၣ်ဖိစ့ဖိဒီး န့ၢ်က့ၤဒီး ပှၤမ့ၢ်တထံၣ်န့ၣ်ဒုး ဝဲဖဲးဃုာ်လၢ လီၤဝဲဒၣ်လၢ 4 နၤ 5 နၤက့ၤနၤ. တထံၣ်န့ၣ်ဒုး ထံၣ်န့ၣ်ဒုးဝဲအိၣ်လီၤနၤ ပှၤအိၣ်ဝဲဒၣ်ဒုး ယံာ်ထီၣ်ထီထီၣ်ဘျီဒုး ပှၤ ဘုဒုးဘၣ်ကျီနီၣ်လံနၤ. တထံၣ်ဒုး ပှၤတထံၣ်ဒုးဝဲကျီနီၣ်ဘုနီၣ်လံနၤ တဂၤလီၤနၤလၢအဃုာ်န့ၣ်ဒုး ဝဲကျီဝဲဒၣ်ဘုနီၣ်ကနၤနၤ. တထံၣ်ဒုး ကျီပျီဝဲကကနၤနၤ မူးမူးနီၢ်နီၢ်နၤ. တထံၣ်န့ၣ်ဒုး ပှၤလၢပလူမုၣ်တဂၤယဲ နထံၣ်န့ၣ် လၢပလူမုၣ်တဂၤဒီးဟဲက့ၤ နတထံၣ်ဒီး ပဟဲကွၢ်အီၤဒီးဖိၣ်ဃဲဂၤဒုး ပလူတဒုန့ၣ်ဒုး ပလူလၢပိာ်မုၣ်တဂၤက့လီၤ. ပှၤဟဲကွၢ်ဖိၣ်ဃဲတဂၤမၤဃုာ်ပသံ, မတၤတဂၤမ့ၢ်ကလဲၤအီၣ်ဘျီအီၤလဲၤဆါဘျီလဲၣ်. တထံၣ်န့ၣ်ဒုး ပှၤဝဲအဃုအီၣ်ပှၤကညီဖဲန့ၣ်ဒုး ပတထံၣ်န့ၣ် ဝဲတန့ၢ်အီၣ်လၢၤပှၤကညီ ဝဲတီၤအီၣ်ဖိၣ်ဃဲနၤ, ဖိၣ်ဃဲဃီဒုးဒီးအိၣ်ဒီး အဝဲဒၣ်အပျၢ်ထူတဘိ ပျၢ်စ့တဘိနၤ တဲဝဲဒၣ်န့ၣ်ဒုး ဖိၣ်ဃဲန့ၣ်ဒုး အိၣ်ဝဲဒၣ်ယဲ, ပှၤကအီၣ်ဒီးအီၣ်တဘူၣ် ပျၢ်ထူပျၢ်စ့ မ့ၢ်အီၣ်ဒုးပျၢ်ထူပျၢ်စ့ကဆဲးအီၤ ပှၤဝဲမၤတဘၣ်ဘၣ်, နတထံၣ်မုၢ်ဟါန့ၣ်ဒုး ဒ်သိးလၢပလူမုၣ်တဒုန့ၣ်ဒုး အဝဲက့ၤလီၤနၤထံၣ်န့ၣ် က့ၤဝဲလၢအတၢ်လီၢ်တၢ်ကျဲန့ၣ်ဒုး ပှၤက့ၤတုၤလၢတၢ်လီၢ်တၢ်ကျဲဒုး ပှၤပျဲၢ်ဘီၣ်ဒီဒူၣ်ဒီထၢနၤ ပလူမုၣ်တဂၤန့ၣ် ဘၣ်ကိၢ်ဘၣ်ဂီၤအပျဲၢ် ပှၤတဲဝဲဒၣ်အံၤဒုး ဖိသ့ၣ်လံၤသ့ၣ်ဧၢ တဲဝဲဒၣ် သုအိၣ်ပာ်စၢၤဖဲအံၤ အိၣ်ကနၣ်ဖဲသးကလဲၤကူၣ်အီၣ်ဖိၣ်ဃဲတဂၤန့ၣ် တထံၣ်နၤဒီး အံၤ ကလဲၤကူၣ်အီၣ်ဒီးဖိၣ်ဃဲဖုလဲၣ်, လၢန့ၣ်န့ၣ် နတထံၣ်န့ၣ်ဒုး ပှၤထံၣ်န့ၣ်ဒုး ပဝဲယူၤထီၣ်လၢတၢ်ဖီလီၤ အပျဲၢ်ယူၤထီၣ်ပၠးခံ နွံဒုနၤထံၣ်န့ၣ်ဒုး ပှၤပဟဲလံ နတထံၣ်ဟဲအိၣ်ခိးသူဝဲလၢတၢ်အါအါ ဖိၣ်ဃဲဒုးနအီၣ်တန့ၢ်ဘၣ် တဲဝဲဒၣ်အိၣ်ဒီးတၢ်ထူးတၢ်တီၤယါဒုး ပှၤအီၣ်မ့ၢ်န့ၢ်ဒုး တဲဝဲဒၣ်တၢ်ဖိတၢ်လံၤဘၣ်ဒုး ကကိညါနၤ တဲဝဲဒၣ် အါ အီၣ်တန့ၢ်ဘၣ် တထံၣ်န့ၣ်ဒုး ဝဲတရံးတရံးတရံး တနံၣ်ဝံၤတနံၣ် တသီဝံၤတသီ တသီဝံၤတသီနၤ ဝဲတရံးဖိၣ်ဃဲန့ၣ် ပှၤတရံးညီတရံးပှၢ်တၢၢ် ပှၤတန့ၢ်အီၣ်ဘၣ် နတထံၣ်ဒုး ပှၤဝဲက့ၤလီၤနတထံၣ်န့ၣ် အဝဲက့ၤလံ ဖိၣ်ဃဲလၢန့ၣ်ခီဒုး ပှၤကျီနီၣ်ကျီမံၤသဲကၠါနၤ တထံၣ်န့ၣ်ဒုး မၤဝဲဒၣ်ဒီး ကလဲၤဆီဝဲအဂီၢ်ယံၤဒီး တထံၣ်န့ၣ်ဒုး ပှၤ တထံၣ်ဒုး ဖိၣ်ဃဲဒုး မၤတပှၢ် တသ့ၣ် မ့ၢ်ကၠီဒုးအပျၢ်ထူဒီးအပျၢ်စ့ခံဘိဒုး အသ့ၣ်ညါဝဲဘၣ် တၢ်မ့ၢ်ကၠီၤဃာ်ဝဲကၠါန့ၣ် မ့ၢ်မၤဒၣ်ဒီးအချံခိၣ်န့ၣ်အိၣ်ဝဲဒၣ်ဖဲန့ၣ် နဒီးပှၤ ယံာ်ဘျီအိၣ်ဒၣ်န့ၣ်ဒုး ယံာ်ထီၣ်ထီထီၣ်လံ နဖိၣ်ဃဲတဂၤန့ၣ် ပှၤ သးပၢ်ဟ့ၣ်လီၤသးချံတခိၣ်အံၤဒုး မ့ၢ်သးကလဲၤခးယဲၢ်မတၤလဲၣ် ပျၢ်အိၣ်ဝဲအိၣ်ခံဘိ နတထံၣ်န့ၣ်ပျၢ်ဒုးဝဲ ဃီဃီအံၤ ဒီးပျၢ်ဒီးကၠါလီၤ ဒီးထူတဘိစ့တဘိဒီး အဖီခိၣ်ဃီဒီး သ့ၣ်ဘ့ၣ်ဝၣ်ဘ့ၣ်လီၤအါ တထံၣ်ဒုးမ့ၢ်ချံခိၣ်ဒုး ဒ်သိးလၢဖိၣ်ဃဲဒုးကဂ့ၤ အဒီးသ့ၣ်ညါက့ဘၣ် နတထံၣ်န့ၣ်ဒုး ဖိၣ်ဃဲတဂၤန့ၣ်ဒုးအိၣ်ဝဲဒၣ်ဖဲန့ၣ်န့ၣ်ဒုး ပှၤကူးဘုက့ၤဘုကူးက့ၤဟုကၠါကၠါနၤနၤ နတထံၣ်န့ၣ်ဒုး ကူးဘုကူးဟုလံ တထံၣ်န့ၣ်ပှၤဟဲဝဲဒၣ်ဒီဒူၣ်ဒီထၢ ပှၤဟဲကူးစၢၤအိၣ်က့ၤနၤတထံၣ်န့ၣ်ဒုး တၢ်ဝဲမၤဃုာ်ဖးလဲၣ် အဝဲလဲၤကူးစၢၤပှၤအိၣ်ယံၤ နတထံၣ်န့ၣ်ဒုး ပှၤ တပျုာ်ကူး တပျုာ်ကူးဝဲဘုန့ၣ်ဒုး ယံာ်ထီၣ်ထီထီၣ်ဘျီဒုး ပှၤကူးဘုသဲးမတၤသဲး လၢန့ၣ်လံယဲ ယံာ်ဘျီဒုး ဝဲကူးဘုကူးကူးဝဲဒၣ်တၢ်ဝံၤ ညီက့ၤနၤတထံၣ်န့ၣ်ဒုး ကူးဝဲဒၣ်တၢ်ဝံၤလံ တထံၣ်န့ၣ်ဒုး ပှၤတၢ်ကနၣ်နၤတထံၣ်ဒုး ကူးဝဲဒၣ်ဝံၤဘျီဒုး ပှၤဃ့ထီၣ်က့ၤဝဲအလၢဝံၤဝံၤဝဲဝံၤ ဟးက့ၤပၢၤလီၤဝဲန့ၣ် နဝဲဖိၣ်ဃဲတဂၤဒုး ပၢၤလီၤဝဲဘုလံ နတထံၣ်ဒုး ပၢၤလီၤဝဲဒၣ်ဝံၤလံ တထံၣ်ဒုး ပၢၤလီၤဘုဝံၤဘျီဒုး အါ တထံၣ်န့ၣ်ဒုး ပၢၤလီၤဝဲဝံၤဘျီဒုး ဝံၤဖှိၣ်ထီၣ်က့ၤဝဲလၢ အသံၣ်ဝံၤဖှိၣ်ထီၣ်က့ၤဝဲလၢအဃုာ်ကၠါကၠါနၤနၤ နတထံၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤတထံၣ်သးပၢ်ပာ်တီန့ၢ်သးချံတခိၣ်ဒုး မ့ၢ်ပျၢ်ခံဘ့ၣ်မးတၢ်ကဂ့ၤ ပှၤတထံၣ်န့ၣ်ဒုး ပှၤဘၣ်ဒီးကဂ့ၤ ကစၢ်လဲၤကျီန့ၢ်ဝဲဒၣ် ပျၢ်လၢအဂၤန့ၣ် နတထံၣ်န့ၣ်ဒုး လဲၤကျီန့ၢ်ဝဲဒၣ်ခံလၢအဂၤ ပျၢ်လၢအဂၤန့ၣ် ဟးက့ၤသူၣ်ဝဲဒၣ်တဂၤလီၤ နတထံၣ်န့ၣ် သိးလၢဒဲသူၣ်ဝဲဒၣ်အပျၢ်န့ၣ်ဒုး ပျၢ်ခံဘ့ၣ်န့ၣ်ဒုး ပာ်ဝဲလီၤဆီဆီလီၤနၤ ပျၢ်ထူဘိဒီးပျၢ်စ့ခံဘိန့ၣ် ပာ်ဝဲဒၣ်လီၤ တိၢ်လီၤဆီ မုၢ်မုၢ်နီၢ်နီၢ် နမ့ၢ်တထံၣ်န့ၣ်ဒုး အတၢ်အိၣ်ဝဲဒၣ်န့ၣ် နမ့ၢ်တထံၣ်ဒုး အိၣ်ဝဲဝံၤထီၣ်လံ တထံၣ်န့ၣ်ဒုး တဘၣ်သးဆံးအလီၢ်တအိၣ်ဘၣ် နမ့ၢ်တထံၣ်န့ၣ်ဒုး ဘၣ်ဝဲဒၣ်ကၠၢ်ကၠၢ်နးနးလီၤ. မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ပှၤတထံၣ်န့ၣ်ဒုး လိဃ့ထီၣ်ဝဲအပျၢ် ကၠၢ်ကၠၢ်နးနး, နၤတထံၣ်လိဃ့ခးပၠးဝဲဒီးအပၢ်အံၤလီၤက့ၤဝဲတၢ်ဘျၢ ယမ့ၢ်တဲဝဲဒၣ်, မ့ၢ်တထံၣ်ခိၣ်န့ၣ်ဒုး ဝဲအိၣ်လီၤနၤတထံၣ်န့ၣ်ဒုး ဝဲအိၣ်လံ, နၤမ့ၢ်တထံၣ်ခိၣ် ဝဲအိၣ်ဘျီဒုး အိၣ်ဝဲဒၣ်ယံာ်ထီၣ်ထီၣ်တုၤလၢအပျၢ်ဃ့လၢာ်ဘျီဒုး ပှၤ သ့ၣ်ညါဒီးမၤအီၣ်တၢ်ဒီးဝံၤလံ နၤကလဲၤဃုဟးကွၢ် ဝဲဝံၤဝဲဒီးအပၢ်ပျၢ်ခံဘိ ထံၣ်ခိၣ်ဒုးမၤဝဲဒၣ်လၢခးဝဲဒၣ်လၢအဂုၤအဂၤန့ၣ် ခးဝဲဒၣ်ပှၤပျၢ်ခံဘ့ၣ်န့ၣ်ဒုး ထူတဘ့ၣ်စ့တဘ့ၣ်ဒုး ပှၤ ဝဲဟးန့ၣ် ဝဲဆိကမိၣ်ထီၣ်ဝဲက့ၤ နၤအါ သးပၢ်ပျၢ်ခံတဒံးဒုး သးမၤတဘၣ်လၢၤဘၣ် တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤထံၣ်ဒုး ဝဲလဲၤခးဝဲဒၣ်တၢ်ပှၤ ခးဝဲတၢ်ဘၣ်ဂ့ၤမးနၤ ပၢ်ချံတခိၣ်ဒုးပှၤ တၢ်ပၢ်ချံခိၣ်ဒုး ပှၤခးဝဲတၢ်ဘၣ် တထံၣ်န့ၣ်ဒုးပှၤ မ့မ့ၢ်လၢပှၤဟဲဟံးအီၣ်တၢ်သူတၢ်သၣ် ပှၤဟဲဟံးအီၣ်ဒီဒူၣ်ဒီထၢလၢာ်ထီၣ်လံ နၤတထံၣ်န့ၣ် တၢ်ကစၢ်လဲၤဟးလၢပှၢ်ပူၤလံ ပှၤမ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ် ဟးက့ၤစိာ်ဝဲဒၣ်တၢ်ဖံးတၢ်ညၣ်ဒုး ပှၤဒီဒူၣ်ဒီထၢနၤခါန့ၣ်ဒုးဘၣ်ဒီး ကျိတအိၣ်ဒံးဘၣ် နၤတထံၣ်န့ၣ်ဒုး ပှၤဝဲအိၣ်လီၤနၤတထံၣ်န့ၣ်ဒုး ပှၤဝဲအိၣ်ဒုးဘၣ်ကိၢ်ဘၣ်ဂီၤတၢ်လီၢ်အိၣ်နီတမံၤဧါ တထံၣ်န့ၣ်ဒုး ဝဲမၤအီၣ်သံၣ်မၤအီၣ်ဃုာ်ဝံၤလံဒီး ဝဲအိၣ်က့ၤဝဲယၤယၤန့ၣ် ပှၤဝဲလဲၤတထံၣ်အီၤန့ၣ် ဟးက့ၤစိာ်တထံၣ်န့ၣ်ဒုး သ့ၣ်ညါဘၣ်မ့ၢ်တၢ်ဃ့တၢ်ဃးဒုးလၢဝံၤဝံၤမးတလၢာ်ဘၣ် ဟးက့ၤလဲၤဝံၤတခီခံခီ ဟးက့ၤစိာ်ကနၤ ပှၤမ့ၢ်တထံၣ်န့ၣ်ဒုး ဟးက့ၤဝံၤဝဲလၢာ်လံ နၤတထံၣ်န့ၣ်ဒုး ဟးဝဲဝံၤဝဲလၢာ်ဘျီဒုး ပှၤတဲဝဲဒၣ်အံၤဒုး အိၣ်တၢ်ဒီးအိၣ်မးတဂၤ တဲဝဲဒၣ်အိၣ်ပှၤမ့ၢ်အဂၤ ပှၤမ့ၢ်တထံၣ်န့ၣ်ဒုး အိၣ်တဂၤဒီးဝဲအီၣ်တဂၤ လဲၤခးတဘျီဒုးန့ၣ်ဘျုးက့ၤနၤတထံၣ်န့ၣ် ပှၤဝဲအိၣ်ဒီးတၢ်န့ၣ် အိၣ်တၢ်ယံာ်ဘျီဒုး ပှၤကလဲၤထီၣ်ဟးလၢကစၢၢ်ခိၣ်န့ၣ် နၤတဲပျးတၢ်န့ၣ်ဒုး တထံၣ်န့ၣ်ဒုး ဝဲယိးထီၣ်အပၢ်ပျၢ်ချံလံ, နၤတထံၣ်န့ၣ်ဒုး ယိးထီၣ်ဒီးဝဲလၢအသီလံ ယံာ်ဘျီအီၣ်ဝဲတၢ်ပၢ်န့ၣ်ဒုး လိဃ့ပာ်ဝဲကနၤ, နၤတဲပျးတၢ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအိၣ်လီၤ နၤတထံၣ်န့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး ဝဲလဲၤဒီးလံ, နၤတထံၣ်န့ၣ် အီၣ်တၢ်လၢာ်ထီၣ်ဘျီဒုး လဲၤဝဲလၢပှၢ်ပူၤန့ၣ် နၤတထံၣ်န့ၣ်ဒုး ပှၤ လဲၤဝဲလၢပှၢ်ပူၤဘျီဒုး လဲၤဃုဟးခးအီၣ်ဝဲတၢ်ဖိတၢ်လံၤအံၤ ဝဲထံၣ်ညီလၢအဝဲဒၣ်တၢ်ခီၣ်လီၢ်ဟး ပမတၤဒုးခီၣ်လီၢ်တဆူအံၤလဲၣ် တၢ်တယာ်ဝဲတဘၣ်က့ၤဘၣ် နၤတထံၣ်န့ၣ် အဝဲတကျၢၤဘၣ်, နၤမ့ၢ်တထံၣ်န့ၣ်ဒုး ဝဲထံၣ်တၢ်ခီၣ်လီၢ်ဟးတဆူန့ၣ်ဒုး အဝဲတကျၢၤဝဲဒၣ်လၢအံၤလၢဘၣ်ဘၣ်, မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လီၤ နၤတထံၣ်န့ၣ်ဒုး ဖးပျဲၢ်ဟးအီၣ်ပၠးကီကီ ပှၤဟးခးအီၣ်တၢ်ဒုးဒီးအပၢ်ချံတခိၣ်န့ၣ်ဒုး ပခးအီၣ်တၢ်လၢအဒိၣ်အီၤန့ၣ် ခးအီၣ်တၢ်လၢအဆံးအီၤန့ၣ်နၤ ပှၤမ့ၢ်တထံၣ်ဒုး ဝဲဟးက့ၤလီၤလၢတၢ်နၢၣ်ထံးနၤ ပဝဲထံၣ်ညီတၢ်ဃီဖးတံၢ်ကြၢ်ဒုး ပှၤဘၣ်ခးလီၤ, ယံာ်ဘျီဒုး ဝဲခးညီတၢ်ဃီဒုးန့ၣ်သံညီနၤတထံၣ်န့ၣ်, တၢ်ဃီဒုးန့ၣ်ဒုး ပှၤသံလံ, တထံၣ်န့ၣ်ဝဲ ကၠီထီၣ်ဝဲဟးက့ၤလံ, နၤတထံၣ်န့ၣ် ဟးက့ၤဝဲတုၤလၢတၢ်လီၢ်တၢ်ကျဲဒီး ပှၤတၢ်ဃီဒုးဝဲခးဒုးသံ, မ့ၢ်တထံၣ်ဒုးဘၣ်ကိၢ်ဘၣ်ဂီၤလီၤဘၣ်, တထံၣ်န့ၣ်ဒုးဝဲ ကူလီၤကါလီၤဝဲဒၣ်သၣ်ဃ့ထီၣ်ဝဲကနၤ, နၤတထံၣ်န့ၣ်ဒုး ပှၤဘၣ်ကိၢ်ဘၣ်ဂီၤတၢ်လီၢ်တအိၣ်နီတမံၤဘၣ်, ကူလီၤကါလီၤဝဲမူးမူးနီၢ်နီၢ်, နၤတထံၣ်န့ၣ်ဒုးဝဲအိၣ်လီၤနၤတထံၣ်န့ၣ် ပှၤမ့ၢ်တထံၣ်ဒုးအီၣ်ဘၣ်ဒီး ပှၤအိၣ်လၢပှၤဟဲထီၣ်ယဲနၤ တထံၣ်န့ၣ်ဒုး ပှၤခွါဒီး နအိၣ်တဂၤလၢ်အါ သးအိၣ်တဂၤလီၤ တဲဝဲဒၣ် သးလဲၤဃုအီၣ်ဃးအီၣ်ဘုဖိဘုဖိဒုး ဘၣ်ကိၢ်ဘၣ်ဂီၤဘၣ်, တၢ်ဖိတၢ်လံၤတၢ်ဖံးတၢ်ညၣ်ဒုး ဘၣ်ကိၢ်ဘၣ်ဂီၤက့ဘၣ် တဲဝဲဒၣ်, တၢ်လဲၤဃုတဂၤဒီးသးအီၣ်တဂၤအံၤ ပှၤ တဲဝဲဒၣ်တအီၣ်တူၢ်လၢ်လၢ်ယဲ တဲဝဲဒၣ်ဖုလဲၣ် ပှၤဒီးကွၢ်ဒီး ပှၤတဂၤကွၢ်ဒုးအ့ၣ် ဒီးမ့ၢ်ဒီးကွၢ်ဒီးနတၢ်ဒီးတၢ်ဃီညၣ်တဲမတၤ အါဆိပြးလီၤကစၢ်ဒီး အိၣ်တသီခံသီပှၤတဂၤန့ၣ်တဲအီၤ တမ့ၢ်ဘၣ် နကွၢ်ဧၢ တဲဝဲဒၣ် သးကဟဲဃုဟးအီၣ် နမ့ၢ်နကလဲၤကဒါအါ ဒီးသ့ၣ်ညါလဲၣ် တဲဝဲဒၣ်, နမ့ၢ်ကွဲလဲၤပှၤဒုဒီး ပကလဲၤအိၣ်ဂုာ်ဝဲနၤန့ၣ် ဃုယၤဒီး ယံာ်ဘျီဒီး အဝဲတဂၤဟ့ၣ်လီၤ အဝဲတဂၤတနီၤ အဝဲတဂၤက့ၤလီၤလၢဟံၣ်အဃီန့ၣ် က့ၤလီၤအိၣ်လွံၢ်သီယဲၢ်သီဘျီဒု ဟဲထီၣ်တုၤလံနၤ တဲဝဲဒၣ်ခွါဧၢ တဲဝဲဒၣ် အအံၤဒု ပကလဲၤလီၤ တဲဝဲဒၣ်အါ တဲဝဲဒၣ်မ့ၢ်လဲၤလဲၤ သးဝဲဒၣ်ဒု သးအိၣ်သးချံး သးပၢ်ပာ်တီၢ်န့ၢ်သး ပှၤတထံၣ်န့ၣ်ဒု သ့ၣ်ညါလဲၣ်နၤလၢအဂီၤဂၤမၤဒီးကျိဒီးဝၣ်က့ၤနၤ တဲပျးတၢ်န့ၣ် အဝဲဃီန့ၣ်အိၣ်ချံၣ်တခိၣ်လီၤ တထံၣ်ဒုလဲၤလံ နၤခံဂၤန့ၣ်ဒု လဲၤလဲၤဝဲတုၤလၢပှၢ်ပူၤလံ နၤတဲဝဲဒၣ်တၢ်ဒုတုၤလၢပှၢ်မုၢ်သီတိပူၤလံဒု လဲၤနၤတကျိၤလဲၤယၤတကျိၤ နၤတထံၣ်ဒုဝဲလဲၤလံ တထံၣ်န့ၣ်ဒုဝဲလဲၤ လဲၤလဲၤလဲၤဟးဃုအီၣ်ဒၣ်န့ၣ် နၤတထံၣ်ဒု ဝဲလဲၤလၢန့ၣ်တကျိၤ ဝဲတဂၤလဲၤန့ၣ်တကျိၤ ပှၢ်တပျုၤလဲၤ လဲၤယံာ်ဘျီဝဲတဂၤခးပှၢ်တဘၣ်တဝီဘၣ်န့ၣ် ဟးက့ၤဃီလၢ ဝဲတဂၤပှၢ်သးခးတဘၣ်တဝီအံၤ ဒီးနခးတၢ်ဒီးမ့ၢ်ကလဲၣ်နၤ မ့ၢ်ဟးက့ၤဃီဝဲလၢပအိၣ်ဒီးပကခးဝဲတဲဝဲဒၣ် တၢ်န့ၣ်ယဲနၤ ဖိၣ်ဃဲန့ၣ် ဝဲအိၣ်ဝဲဒၣ်တပျၢ်ဖိဘျီဒု ပှၢ်ဝဲကွၢ်လၢ အဝဲဒၣ်တၢ်ဒုန့ၣ်ဟးက့ၤလံ နၤပၢၢ်ဝဲကွၢ်တၢ်တဒုမတၤဒု အဝဲတထံၣ်ဘၣ်နီတဘျီဘၣ်နၤ အဝဲတခးဘၣ်တၢ်တဒု ပှၢ်ဟးက့ၤပၢၢ်ထီၣ်လၢတၤဃီသဲးလၢတၤဟိသဲး ဝဲယါဝဲတဒုလံ နၤတထံၣ်န့ၣ်ဒု ဝဲခးဝဲဒၣ်တၤဟိတဒုလံ တထံၣ်န့ၣ်ဒု တၢ်သံဘျီဒု ပှၢ်ပိာ်ဖိသးတဲဝဲဒၣ် ကလဲၤလီၤကွၢ်ကွၢ်မီဖဲအံၤ တဲဝဲဒၣ် မ့ၢ်ကအိၣ်ဧါဒု ပတသ့ၣ်ညါဘၣ် တဲဝဲဒၣ် တထံၣ်န့ၣ်ဒု ပှၢ် တထံၣ်န့ၣ်ဒုခံဂၤဒု လဲၤလီၤကွၢ်မီလံ အါပှၤအံၤ တဲဝဲဒၣ်ခွါဧၢ တၢ်ဟဲအီၣ်မးတဘၢဘၢဒီးမီဒီး ပှၢ်တထံၣ်န့ၣ်ဒုက့ၤသၣ်ဃ့ထီၣ်ပာ်စၢၤတၢ်ဖိတၢ်လံၤဝံထီၣ်ဝဲဒၣ်ဝံၤဘျီဒု ဟးက့ၤဝဲလံ နၤတထံၣ်န့ၣ်ဒု ဟးက့ၤတုၤဝဲလၢ အတၢ်လီၢ်တၢ်ကျဲလံ ဟးက့ၤသၣ်ဃ့ထီၣ်ဝဲမူးမူးနီၢ်နီၢ်ဒု ပှၢ်မုၢ်ဟါလီၤဒု အအံၤဒုခွါဧၢ တဲဝဲဒၣ်ပကလဲၤခိးမီလီၤ နၤတဲဝဲဒၣ် ခဲကိးတဘျီဒု ဃုန့ၢ်ဒီးကွၢ်သးကျိတခိၣ်က့မီ နၤတဲဝဲဒၣ် ပှၢ်တထံၣ်န့ၣ်ဒု လဲၤလီၤခိးဝဲမီတထံၣ်န့ၣ်ဒု ပၢ် တၢ်ဟဲအီၣ်ညီက့ၤနၤ တဲတၢ်ဟဲအီၣ်တပှၢ်နၤတထံၣ်န့ၣ်အံၤ တၢ်ဟဲအီၣ်မူးနီၤ ပှၢ်မ့ၢ်တထံၣ်န့ၣ်ဒု ဘၣ်လိၣ်သးဆံးလီၤဒီး ခိးခိးခိးပှၢ်အံၤဒုကခးဝဲလဲၣ် ပှၢ်သ့ၣ်ညါဘၣ်နၤ ဘီၣ်သိၣ်ဘၣ်အံၤဒု ဘီၣ်သိၣ်ပှၢ်ဟဲအါညါဒီဒူၣ်ဒီး တဲဝဲကွၢ်လၢ တၢ်လီၢ်ခံတဒု ဝဲကွၢ်လၢတၢ်လီၢ်ခံဒုဒု တၢ်ဟဲလံ နၤတထံၣ်န့ၣ် ပှၢ်တၢ်ဟဲလီၤအီၣ်လီၤတၢ်သ့ၣ်တဖၣ်န့ၣ်ဒု ပှၢ်ဝဲခးဝဲလီၤနၤတထံၣ်န့ၣ်ဒု ခးဝဲလံ နၤတထံၣ်ဒု ခးဝဲဘျီဒု ပှၢ်လဲၤလီၤကွၢ်ဒၣ်အံၤ ဘၣ်ဝဲဒၣ်လၢ တၤဃီမိၢ်ပှၢ်တဒုတပျံၤကိးဒီးအ့ၣ်ဒီးကွၢ်ဒီးဆံးကိးဒီး တဲဝဲဒၣ်ခွါဧၢ တဲဝဲဒၣ်အါ တဲဝဲဒၣ် ပှၢ်မ့ၢ်တထံၣ်န့ၣ်ဒု အသုဝဲဟးက့ၤလံ နၤတဲဟးက့ၤဝဲလၢ အလီၢ်လၢအကျဲန့ၣ် နၤတဲဝဲဒၣ်ဟးက့ၤလၢအလီၢ်လၢအကျဲဒု ပှၢ် ပၢ် တဲဝဲဒၣ်တၤဃီတဒုဒုဖးဒိၣ် တဒုခံဂၤန့ၣ်ဒု ကါလီၤဝဲဝံသးဃ့ထီၣ်ဝဲ ကနၤ နၤတထံၣ်န့ၣ်ဒု ပှၢ်တဲဝဲဒၣ်မ့ၢ်ဝံလၢအဝံတဘျဲတဘၣ် ဝဲဒၣ်ဒီး ဘၣ်လဲၤဒံး လဲၤလဲၤ မ့ၢ်တထံၣ်န့ၣ်ဒု အိၣ်ဒီးမုၢ်ဆ့ၣ်ထီၣ်ဂီၤနီၢ်ကုာ်လီၤ သုဝဲဟးထီၣ်ဒိးလံ နၤတထံၣ်ဒုလဲၤလၢန့ၣ်တဂၤကျိၤ ဒီးန့ၣ်တဂၤကျိၤယဲနၤ တဲဝဲလဲၤလဲၤလဲၤဘျီဒု ပှၢ်တ အခွါတဂၤန့ၣ် ခးညီတၤဃီတဒုယဲ နၤတထံၣ်န့ၣ်ဒု အတၢ်သံ ပှၢ်တဲဝဲဒၣ်ဘၣ်လံပှဲၤအံၤဒု ခဲကိးပက့ၤဝံက့ၤတလၢာ် ပက့ၤဝံက့ၤတကၠီလၢၤဘၣ် တဲဝဲဒၣ်အူ ယၤဒီးမ့ၢ်တထံၣ်န့ၣ်ဒု အသုဝဲဟးက့ၤလံ အသုဝဲဟးက့ၤ ကၠီတၤဃီလံ ဟးက့ၤကၠီတုၤဝဲလၢအတၢ်လီၢ်တၢ်ကျဲဒီး လဲၤဝဲန့ၣ် နၤဟးက့ၤသးဃ့ထီၣ်ဝဲဒၣ် တလိၣ်ဝံၤတလိၣ် တလိၣ်ဝံၤတလိၣ်ဒု တၢ်ဃ့လၢာ်လံ တဲဝဲဒၣ်ပက့ၤလီၤ တဲဝဲဒၣ်အံၤဒု ပှၢ်တထံၣ်န့ၣ်ဒု တဂၤတၢ်ဝံဝဲလၢမုၢ်မုၢ်န့ၣ် နၤတထံၣ်န့ၣ်ဒု ဝံထီၣ်ဝဲဒၣ်ဒု ဟးက့ၤလံ တထံၣ်န့ၣ် ဟးက့ၤလၢကျဲန့ၣ် ဟးက့ၤဟးက့ၤတုၤဝဲလၢ အတၢ်လီၢ်တၢ်ကျဲလီၤ ဝဲတဂၤမံဖဲန့ၣ် အတၢ်လီၢ်တၢ်ကျဲလီၤဒု ဝဲတဂၤက့ၤလီၤလၢအဟံၣ်န့ၣ်လီၤ. တထံၣ်န့ၣ်ဒု ပှၢ်တထံၣ်န့ၣ်ဒု ပှၢ်က့ၤတုၤဟးဟ့ၣ်ဒုးအီၣ်ပှၤန့ၣ် နပူၤဝဲတဂၤဒု ဟးဟ့ၣ်ဒုးအီၣ်ပှၤတအိၣ်နီတဂၤဒီး ပမၤတဘၣ်ဘၣ်. တထံၣ်န့ၣ်ဒု ဝဲအိၣ်ဖဲန့ၣ် ဝဲတဂၤဒု ပှၢ်အီၣ်ဒီး ဆံးအီၣ်ဖီအီၣ်က့ၤ ဖဲကဖီန့ၣ်ဒုး ပှၤတၢ်လီၢ်တဖၣ်န့ၣ်ဒုး မ့ၢ်တၢ်လီၢ်ဒုး တၢ်အိၣ်ဂ့ၤမး တဲဘၣ်သးန့ၣ်ဒုး ပှၤမ့ၢ်ထံၣ်န့ၣ်ဒုး ဝဲအိၣ် ပှၤတထံၣ်န့ၣ်ဒုး ဝဲတဲဝဲဒၣ်ခွါဖိၣ်ဃဲဧၢ, တဲဝဲဒၣ်နက့ၤလီၤအိၣ်ဂ့ၤလၢသဝီပူၤဒီး ကိညၢ်ယၤ, တဲဝဲဒၣ်ဒီးသ့ၣ်ညါက့ၤလဲၣ် နတဲဝဲဒၣ်အံၤဒုး သ့ၣ်ညါဘၣ် တဲဝဲဒၣ်အံၤဒုး ဘၣ်မၤလီၤပာ်စံာ်လီၢ်နၤလီၢ်နၤ ထံၣ်န့ၣ်ဒုး ဝဲဟးမၤလီၤပာ်စံာ်လီၢ်နၤလီၢ်ဝံၤလံဒုး ဝဲက့ၤလီၤတနံၣ်န့ၣ်ဒုး အဝဲလဲၤဃုအီၣ်တၢ်ဝံၤဒုး ဝဲဟးက့ၤလီၤတ့ဟံၣ်လံ, နထံၣ်ဒုးလၢသဝီပူၤန့ၣ်နထံၣ်, ဟးက့ၤတ့ဟံၣ်မူးမူးနီၢ်နီၢ်လီၤ နထံၣ်န့ၣ် တ့ဝဲကၢ်ကၢ်နးနး, တ့လီၤဟံၣ်ဃီ, တ့ဝဲလံ, နထံၣ်န့ၣ် အတမူးအတကိးဟဲမၤစၢၤအီၤ ပှၤလဲၤဃုအီၣ်ဃုအီတၢ်ဘၣ်ဂ့ၤမး, နထံၣ်န့ၣ် ပှၤလဲၤပျးခံဃုဂၤနွံဂၤနာ်က့န့ၢ်အီၣ်လီၤ, နထံၣ်န့ၣ် ပှၤထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, ထံၣ်န့ၣ်ဒုး ဝဲအိၣ်ဝဲလီၤ နထံၣ်န့ၣ် ဝဲအိၣ်ဝဲဒၣ်ယံာ်ထီၣ်ထီထီၣ်လံ, နထံၣ်န့ၣ်ဒုး ပှၤတဲဝဲဒၣ်အံၤဒုး ပကလဲၤဃုဟးအီၣ်တၢ်ဒုး ပှၤပကဘၣ်လဲၤလီၤ, တဲဝဲဒၣ်တမူသ့ၣ်တကိးသ့ၣ်ဧၢ, တဲဝဲဒၣ်အံၤဒုး ယၤဒီးထံၣ်န့ၣ် ဟးက့ၤလီၤဝံၤဝဲဒၣ် ဘုဖိဃုဖိသဲး ဟးက့ၤလီၤထုးက့ၤဝဲလၢ နထံၣ်န့ၣ်ဒုး အိၣ်က့ၤဝဲလၢတၢ်လီၢ်တၢ်ကျဲဒုး မၤနီၣ်လီၤဃာ်ဝဲဒၣ်တလိၣ်ဝံၤတလိၣ်, တလိၣ်ဝံၤတလိၣ်နၤပှၤန့ၣ်ဒုး မၤတပှၢ် နထံၣ်န့ၣ်ဒုး ပှၤတဲဝဲဒၣ်အံၤဒုး တနံၣ်ဒုး မုၢ်သ့ၣ်ခွါသ့ၣ်ဧၢ, တဲဝဲဒၣ်ဖိၣ်ဃဲန့ၣ်ဒုး ပကလဲၤဃုအီၣ်တၢ်လီၤ, တဲဝဲဒၣ်အံၤဒုး မ့ၢ်တနံၣ်န့ၣ်ဒုး ဖိၣ်ဃဲဒုးလဲၤလံ, နထံၣ်န့ၣ် ကိးထီၣ်ဝဲဒၣ်ဒီးအတမူဒီးအတကိးဒုးလဲၤလီၤ ထံၣ်န့ၣ်ဒုး လဲၤဃုခးအီၣ်တၢ်လံ, တထံၣ်ဒုးလဲၤဝဲဒၣ်လၢပှၢ်မုၢ်ပူၤသီထိပူၤဒုးသ့ၣ်ညါဘၣ်, ပှၤတဲဝဲဒၣ် တမူသ့ၣ်တခွါသ့ၣ်ဧၢ, တဲဝဲဒၣ်တၢ်လီၢ်တလိၣ်ဒုး တၢ်လီၢ်ဖးမုာ်ညါနၤ တဲဝဲဒၣ်ပှၤဒီးတဲနၤ, တဲဝဲဒၣ်မ့ၢ်တၢ်လီၢ်တလိၣ်ဒုး တၢ်လီၢ်ကၢ်နၤ, နထံၣ်န့ၣ်ဒုး ပှၤဖိၣ်ဃဲန့ၣ်ဒုးအိၣ်လၢနီဒုး ပှၤလဲၤဃုဟးအီၣ်ယၤက့ၤပၢ တထံၣ်န့ၣ်ဒုးန့ၢ်အီၣ်ဝဲ တဃုဂၤနွံဂၤဒုး ဟးက့ၤဝံဝဲတလၢာ် ဟးက့ၤဝံဝဲတကၠီဘၣ်, တၢ်ဖိတၢ်လံၤဒုးဒီဒူၣ်ဒီထၢဟးက့ၤ ကၠီဝဲလံ, နထံၣ်န့ၣ်ဒုးဟးက့ၤကၠီဝဲဒီဒူၣ်ဒီထၢန့ၣ်, တဲဝဲဒၣ် တဘၣ်သးဆံးအလီၢ်အိၣ်ဘၣ်, သးဆံးအလီၢ်အိၣ်ဝဲလဲၣ်, တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢ ဖိၣ်ဃဲန့ၣ်ဒုး ပှၤတဲဝဲဒၣ်တမုၢ်သ့ၣ်ခွါသ့ၣ်ဧၢ, တဲဝဲဒၣ်တနံၣ်ညါခဲအံၤဒုး ပကဘၣ်လဲၤမၤအီၣ်မၤအီက့ၤတၢ်က့လီၤ, တဲဝဲဒၣ်ပအိၣ်ယၤဒုးဘၣ်ဒီးတပ့ၢ်ဘၣ် ဒီးလဲၤလဲၤ, တထံၣ်န့ၣ်ဒုး ဝဲလဲၤဝဲလၢ အတၢ်လီၢ်န့ၣ် ထံၣ်န့ၣ်ဒုး လဲၤဝဲလၢအတၢ်လီၢ်တၢ်ကျဲ ဖဲးဝဲသံးဖဲးဝဲဃုမၤဝဲ ထီၣ်ဝဲကၢ်နၤ, နတထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢအဝဲ တၢ်ပိာ်မုၣ်အိၣ်တဂၤနၤ, အိၣ်တဂၤက့လီၤနၤ အိၣ်ဝဲဖဲန့ၣ်က့, နတထံၣ်န့ၣ်ဒုး ပှၤအိၣ်ဝဲဒၣ်လၢ အဝဲဒၣ် ထံဃၢၤန့ၣ်နၤ, ပှၤထံၣ်န့ၣ်ဒုး ဝဲလဲၤဟးနၤအမံၤလၢ အဝဲဒၣ် နီၢ်ဖီသၢနံၤနၤ, မံၤတၢ်မုၣ်ဂၤဒုးမံၤလၢ နီၢ်ဖီသၢနံၤ, ပှၤပှၤဖိၣ်ဃဲဂၤလဲၤဟးလံ, နတထံၣ်န့ၣ်ဒုးလဲၤဟးလၢ ထံၣ်န့ၣ်ဒုးလဲၤထံၣ်ဝဲဒၣ် ဒီးတဲဝဲဒၣ်ခွါမုၣ်ဧၢ, ဒီးတဲဝဲဒၣ်နအိၣ်ဒၣ်နအိၣ် ဒီးယအိၣ်မးဖဲအံၤဒီး, တဲဝဲဒၣ်သးအိၣ်ဒၣ်ဒုးယံာ်ဒုးယံာ်, တဲဝဲဒၣ်အ့ ဒီးနအိၣ်ဒီးပှဲၤနံၤပှဲၤသီလဲၣ်, တဲဝဲဒၣ်, သးအိၣ်ဒၣ်န့ၣ် လၢနံၣ်ဆံဆံဘျဲၣ်လံ, သးမိၢ်သးပၢ်အိၣ်ဂ့ၤဒုးဖဲဒၣ်, သးမိၢ်သးပၢ်သံ, သးဟုးသးအ့, ဒီးပနဖိၣ်ဃဲ ဒီးသးဝဲဒၣ်နာ်က့ဂ့ၤ, သးမိၢ်သးပၢ်ဒီးတအိၣ်က့ဘၣ်, တဲဝဲဒၣ်အံၤဒုး, နဲဒၣ်နမိၢ်နပၢ်တအိၣ် မၤတဘၣ်က့ၤနၤ တဲဝဲဒၣ်, မ့ၢ်တထံၣ်န့ၣ်ဒုး ပှၤဝဲမၤအီၣ်တၢ်န့ၣ်ဒုး ဝဲလဲၤတဲဃုာ်ဝဲန့ၣ်နၤ, ပှၤတဲအီၤဒီးကၢ်လီၤနလဲၤန့ၢ်ဒီး ပှၤပိာ်မုၣ်ဂၤနၤ, တဲဝဲဒၣ်, ပှၤပိာ်မုၣ်ဂၤဒုးတၢ်အခုးအိၣ်ဖဲက့လဲၣ် တဲဝဲဒၣ်, ပှၤမ့ၢ်တထံၣ်န့ၣ်ဒုး ပှၤနီၢ်ဖီသၢနံၤဒုး အဲၣ်ဝဲ ဖိၣ်ဃဲဂၤန့ၣ်ဂ့ၤမး, နတထံၣ်န့ၣ်ဒုး အဲၣ်ဝဲကၢ်ကၢ်နးနး တဘၣ်သးဆံးအလီၢ်တအိၣ်ဘၣ်, မ့ၢ်တထံၣ်န့ၣ်ဒုး ဝဲအိၣ်ဝဲဒၣ်လံ, နတထံၣ်န့ၣ်ဒုး အိၣ်ဝဲဒၣ်နံၤနံၤကၠီၤ နးနးကၠီၤထီၣ်လံ, ပှၤမၤအီၣ်သံးမၤအီၣ်ဃုာ်ထီၣ်ဖဲန့ၣ်ဒုး တဲဝဲဒၣ်အံၤဒုး နမ့ၢ်က့ၤလီၤအိၣ်လၢသဝီပူၤဒုး သးက့ၤလီၤအိၣ်ပျၢၤနခံက့မး, နၤဒီးအါ တဲဝဲဒၣ်, မ့ၢ်ဟးက့ၤလီၤအိၣ်ပၠးဒီးဟးက့ၤလီၤ, တဲဝဲဒၣ်. မ့ၢ်တထံၣ်န့ၣ်ဒုး ဒ်သိးလၢနီၢ်ဖီသၢနံၤန့ၣ်ဒုး ဟးက့ၤလီၤလံ, နၤတထံၣ်န့ၣ် တၢ်တနံၤ တၢ်တလါန့ၣ်ဒုး မၤအီၣ်စံာ် မၤအီၣ်နၤ မၤအီၣ်ဃုာ် မၤအီၣ်ကၠီဒုဒု ဝံၤလၢာ်လံ, နၤတထံၣ်န့ၣ်ဒုး မ့ၢ်ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤ တၢ်နီတမံၤဘၣ် တဲဝဲဒၣ်အံၤဒုး, မ့ၢ်ထံၣ်န့ၣ်ဒုး ဒ်သိးလၢ ပိာ်မုၣ်ခီန့ၣ်ဒုး အိၣ်ဝဲဒၣ်န့ၣ်ထံၣ်န့ၣ်ဒုး ဝဲမၤတပျုၤမၤမးန့ၣ် တဲမၤဝဲဒၣ်ဝံၤဘျီဒုး ပှၤ တထံၣ်ဒုးမၤအီၣ်ဝဲဒၣ် ကၠၢ်ကၠၢ်နးနး, နၤတထံၣ်ဒုး ဒ်သိးလၢပှၤဖိၣ်ဃဲဂၤဒုး ပှၤပိာ်မုၣ်ဂၤဒုး အိၣ်ဝဲဖဲန့ၣ် အထံၣ်န့ၣ်ဒုး ပှၤ တထံၣ်ဒုး တဲဝဲဒၣ်ခွါဧၢ တဲဝဲဒၣ်အံၤဒုး ပမၤတဘၣ်ဘၣ် တဲဝဲဒၣ်အံၤဒုး နၤဒီးယၤဒုး မ့ၢ်နတၢ်ဟဲဝံဧါ, မ့ၢ်ယတၢ်ဟဲဝံဧါဒုး သးတကျၢၤဘၣ်, သးမိၢ်ဒိၣ်သးပၢ်ဒိၣ်ယဲၢ်ဘၣ်, နဲအီၤဒီးနမိၢ်ဒိၣ်ပၢ်ဒိၣ်ဘၣ်ဒုး ဘၣ်ဟံးလိာ်သးသၢနၤ, အါ ကွၢ်လၢနၤလီၤ ပှၤဖိၣ်ဃဲတဂၤန့ၣ်တဲအီၤ, ဒ်ဘျီဒီးဝဲဟံးဝဲဒီးဖိၣ်ဃဲန့ၣ်က့ၤလီၤအိၣ်ဝဲလၢ သဝီပူၤန့ၣ် နၤမုၢ်ဂၤဖါတံၢ် အတမူတကိးအဲၣ်ဘၣ်အီၤက့ၤ, နၤတထံၣ်န့ၣ်ဒုး ဝဲလဲၤဃုအီၣ်ဃးအီၣ်တၢ်ဘၣ်က့ၤ ပှၤန့ၣ်နာ်က့ ပှၤ တထံၣ်န့ၣ်ဒုး ဝဲမၤအီၣ်တၢ်ဝံၤမူၤမူၤနီၢ်နီၢ်လံ, တထံၣ်န့ၣ်ဒုး ဝဲကလဲၤဃုအီၣ်ဃးအီၣ်ဒီးတၢ်လီၤ, နၤတထံၣ်ဒုး ပှၤမ့ၢ်တထံၣ်ညါဒုး တဲဝဲဒၣ် ပမၤအီၣ်တၢ်ဒုးဝံၤလၢာ်လံ, နၤပကဘၣ်လဲၤဃုအီၣ်ဃးအီၣ်က့ၤတၢ်လီၤ တဲဝဲဒၣ်အၢ, ယၤဒီးမ့ၢ်တထံၣ်န့ၣ်ဒုး ကိးထီၣ်ဝဲဒၣ်အပျဲၢ်အအဲၣ် ကိးထီၣ်ဝဲဒၣ်အတမူ ကိးထီၣ်ဝဲဒၣ်တကိးက့ၤ, တဲဝဲဒၣ်အံၤဒုး သုပှ့ၤန့ၢ်ယကျိဒုး သးကဘၣ်လဲၤက့ၤ, နၤအံၤဒုး သးပာ်ဟ့ၣ်လီၤသးချံကိၢ်ဒုးအိၣ်ဒၣ်ဝဲ သးပာ်လၢဟံၣ်လီၤဒီးသးပျၢ် ပှၤဝဲယိးထီၣ်လၢကျိလံ, နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး ယိးထီၣ်လၢကျိလီၤဒုး လဲၤလံ, တထံၣ်န့ၣ်ဒုး တကူသ့ၣ်ဒ့န့ၣ် လဲၤဝဲလၢပှၢ်ပူၤဒီးပုၢ် ဒီးထံၣ်ဝဲဒၣ်ဒီးတၢ်မတၤဒုတဒုလဲၣ် တဲဝဲဒၣ် ဒီးပတသ့ၣ်ညါက့ၤ, နၤသုဝဲလဲၤပိာ်ဝဲ တိၢ်ဝဲပိာ် တိၢ်ဝဲဒၣ်တၢ်တဒုန့ၣ်ဒုး တၢ်ပြံဘၣ်အါ, တဲဝဲဒၣ်အံၤဒုး ပကဘၣ်လူၤတၢ်တဒုအံၤလီၤ တဲဝဲဒၣ်အၢ, မ့ၢ်တထံၣ်န့ၣ်ဒုး သုဝဲလူၤတၢ်တဒုန့ၣ်လံ, နၤတထံၣ်ဒုး ပှၤတထံၣ်န့ၣ်ဒုး သုဝဲတုၤလၢလူၤတၢ်တဒုန့ၣ်ဒုး ပှၤ တၢ်တဒုဒုး တၢ်တပြံဘၣ်နၤ တဲဝဲဒၣ်ဒုး ဃုဂၤနွံဂၤဒုး ဘှံးဂ့ၤဒုး ဘၣ်လိာ်သးဆံးအလီၢ်အိၣ်လၢၤဘၣ် နၤတဲဝဲဒၣ် ပမ့ၢ်ပၠးလဲၣ် မ့ၢ်တထံၣ်န့ၣ်ဒုး အသုဝဲလူၤ လူၤ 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 တၢ်ဟးက့ၤကံၣ် ဟးက့ၤကံၣ် ပှၤ တထံၣ်န့ၣ်ဒုး ခးဝဲဘူးဘူးကချုး ဘူးဘူးကချုးနၤ တသီဝံၤ တသီနၤတထံၣ်န့ၣ်ဒုး တပျုၤလူၤဝဲမးလူၤဝဲလီၤ, တထံၣ်န့ၣ်ဒုး ပှၤမ့ၢ်တၢ်တဒုဒုး တၢ်ဖးဒိၣ်ဖးထီနၤတထံၣ်န့ၣ်ဒုး မ့ၢ်မတၤဒုးလဲၤဒုး ပှၤတသ့ၣ်ညါဘၣ် နၤတထံၣ်န့ၣ် ဖိၣ်ဃဲဂၤဒုးသ့ၣ်ညါဘၣ် ပှၤဟးက့ၤအိၣ်လၢသဝီပူၤ ပှၤတထံၣ်န့ၣ်ဒုး လူၤတၢ်တဒုဒုး ပှၤတဲလိာ်သးဒုး လူၤတၢ်တဒုဒုးတချုးလၢၤဒီး ပှၤတချုးလၢၤဘၣ်ဒုး မ့ၢ်တိၢ်လၢအဂၤဒီး ဘၣ်ခးလၢအဂၤလီၤနၤ, မ့ၢ်တထံၣ်န့ၣ်ဒုး ပှၤတၢ်တဒုန့ၣ်ဒုး ဖိၣ်ဃဲပၠး အလီၢ်န့ၣ်ဒုး ပှၤလဲၤဖးယံၤဖးထီနၤ ပှၤကျၢၤဘၣ်, ယံာ်ယံာ်ပၠးပၠး ပှၤခးဝဲဒၣ်တၤဟိန့ၣ်တဒု ပၠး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  ယံာ်ပှၤခးတၤဃီန့ၣ်တဒုဒၣ် ပှၤမၤဝဲဒၣ် တပျုၤတပျုၤဝဲဒၣ်နၤ ပှၤန့ၢ်ညီလွံၢ်ဒုယဲၢ်နၤ တဲဝဲဒၣ်ဒုး ပှၤဘၣ်လံ နၤတဲဝဲဒၣ် ပက့ၤလၢတၢ်လီၢ် ပက့ၤလၢတၢ်ကျဲဃီ နၤတဲဝဲဒၣ်အံၤဒုး, မ့ၢ်တထံၣ်န့ၣ်ဒုး သုဝဲဟးက့ၤလံ, နၤတထံၣ်န့ၣ် ဟးက့ၤပာ်လီၤဝဲဒၣ်တၢ်လီၢ်တၢ်ကျဲမုၢ်မုၢ်နီၢ်နီၢ်, နၤတထံၣ်န့ၣ်ဒုး ဟးက့ၤပာ်လီၤဝဲကၠးကၠးနးနးလံ, တဘၣ်ကိၢ်ဘၣ်ဂီၤဘၣ် အံၤဒုး, မ့ၢ်တထံၣ်န့ၣ်ဒုး အဝဲအိၣ်လီၤဒ့ကးလီၤဝဲဒၣ်တၢ်ဟိညၣ်တၢ်ဃီညၣ် ကၠးကၠးနးနး, နၤတထံၣ်န့ၣ်ဒုး ကးလီၤဝဲမုၢ်မုၢ်နီၢ်နီၢ်လံ, ပှၤတဲဝဲဒၣ် ပကးလီၤဒုး ပကဘၣ်လူၤဃ့လီၤ, နၤတဲဝဲဒၣ် တမုၢ်သ့ၣ်တခွါသ့ၣ်ဧၢ, ပှၤမ့ၢ်တထံၣ်န့ၣ်ဒုး အဝဲလူၤဃ့ထီၣ်တၢ်ဖံးတၢ်ညၣ်လံ, မၤကဲၤဝဲလၢမ့ၣ်အူဒီး မၤကဲၤဝဲတနီၤ, မၤဝဲဒၣ်လၢကၠီဒုဒီးမၤဝဲတနီၤ, နၤတဲပၠးဒၣ်န့ၣ်ဒုး ပှၤတပျုၤမၤ, တပျုၤမၤဝဲဒၣ်န့ၣ်, ဘၣ်ကိၢ်ဘၣ်ဂီၤအလီၢ်တအိၣ်ဘၣ်, နၤတထံၣ်န့ၣ်ဒုး ပှၤတဲဝဲဒၣ်လူၤဝဲဒၣ် တၢ်နွံနံၤနွံနၤဒုးဃ့ထီၣ်လံ, နၤတဲဝဲဒၣ်အံၤဒုး ပကဘၣ်က့ၤလီၤ, နၤတဲဝဲဒၣ်, ယံာ်ဘျီဒီးအဝဲဟးက့ၤလီၤ. တထံၣ်န့ၣ်ဒုး ဃုဂၤနွံဂၤယဲနၤ, ဃုဂၤနွံဂၤဒုးဟးက့ၤလံ, ဟးက့ၤမုၢ်ဂၤအိၣ်ဖဲအဒၢးဂီၤထံးတဂၤန့ၣ်ဒုးသ့ၣ်ညါဘၣ်, ပှၢ်ဖိဒိၣ်ခွါဟးက့ၤလံ, နတဲဒၣ်ပကအီၣ်ဘၣ်ဒီးဒၣ်ပှၢ် ဟးက့ၤဟ့ၣ်လီၤမုၢ်ဂၤဖါတံၢ်အိၣ်ဖဲန့ၣ်ကိးမုၢ်ဂၤ, ကိးဖါတံၢ်ဝဲဒၣ်က့လီၤ, မၤတဘၣ်ယံဘၣ်. ယံာ်ဘျီဒီးတၢ်အိၣ်ဝဲဖဲန့ၣ် နၢ်ပၢၢ် မ့ၢ်တထံၣ်ဒုးတဲလိာ်သးဒုး ပကလဲၤလူၤတၢ်တဒုန့ၣ် နတဲဝဲဒၣ်, တၢ်တဒုန့ၣ်ဒုး တၢ်ဖးဒိၣ်တၢ်ဖးထီ တဲဝဲဒၣ်မ့ၢ်မတၤဒုးလဲၣ် မ့ၢ်တၢ်ဃီ တသ့ၣ်ညါဘၣ် ပခးန့ၢ်တၢ်ပာ်ဒုးဆံး တၢ်တဒုဒိၣ် နတဲဝဲဒၣ်အါ သ့ၣ်ညါဘၣ် နတထံၣ်န့ၣ်ဒုးဝဲအိၣ် အိၣ်လီၤနတထံၣ်ဒုး အိၣ်အီၣ်ဝဲဒၣ် ပှၢ်တထံၣ်ဒုး အဝဲဒုးတၢ်အိၣ်ဝဲဒၣ်ခံဂၤဒီး ပှၤဂၤဂီၢ်ဒီး ပှၤအိၣ်အါဂၤက့ ပှၤန့ၢ်အီၣ်ပှၢ် ပှၤတဲအီၤခွါဧၢ လၢာ်ထီၣ်ဒီးလံ လဲၤဒီးယၤနၤ အါ လဲၤလဲၤ တထံၣ်န့ၣ်ဒုး အမါန့ၣ်ဒုး ဒၢထီၣ်လံ ယဲနၤတထံၣ်ဒုး ပှၢ်တဲဝဲဒၣ် သးကလဲၤဃု ကၠီဝဲဒုးလီၤ တဲဝဲဒၣ်အၢ ယၤဒီးအမါအီၤဒီး မ့ၢ်လဲၤဒီးလဲၤ ပှၢ်တထံၣ်န့ၣ်ဒုး အဝဲဟဲလံ နတထံၣ်ဒုး ဟဲဝဲဘျီဒုး ပှၢ် ဟဲဝဲတုၤလၢ အဝဲဒၣ် အတၢ်လီၢ်တၢ်ကျဲမဲာ်ညါဘျီဒုး ပှၢ် တဲဝဲဒၣ်အံၤဒုး ဘၣ်ထီၣ်ဂၤကျိၤဂၤကျိၤဝံၤမး ပကမံဖိ တဲဝဲဒၣ်အၢ ထီၣ်ဝဲဂၤကျိၤ ဂၤကျိၤဂၤကျိၤပၢ ဒီးတဲဝဲဒၣ်တၢ်လီၢ်လိၣ်ဒုး မ့ၢ်မတၤဒုးလဲၣ် နဒီးဖုလဲၣ်တဲန့ၣ် အတကိးတဲအီၤလဲၤကွၢ်ကွၢ်ဒီးအံၤ တၢ်ဒုးမ့ၢ်အိၣ်လဲၣ် တဲဝဲဒၣ်ဟးဖုလီၤမး ကနူၤဟးဖုလီၤမး အကနါန့ၣ်မတၤဒုးလဲၣ် အါ တသ့ၣ်ညါဘၣ်. ပှၢ် မ့ၢ်တထံၣ်န့ၣ်ဒုး ပၢ ဝဲလဲၤန့ၣ်ဒုး ပျးဝဲတၢ်တဒုလီၢ်န့ၣ်လီၤ. တၢ်လၢအဂုၤအဂၤအလီၢ်ဒုးရှ့ နအၢၣ်တထံၣ်တသ့လၢၤ တၢ်ဂုၤတၢ်ဂၤအလီၢ်ဒီးတထံၣ်နီတလိၣ်လၢၤ မ့ၢ်ကလဲၣ် အါ တသ့ၣ်ညါဘၣ် နတထံၣ်န့ၣ်ဒုး ပှၢ် မ့ၢ်တထံၣ်န့ၣ်ဒုး ဝဲပိာ် ပိာ်တၢ်ဒုလီၢ်ဒုး ပျးမးပျးနၤ ပၢ မတၤဒုးလဲၣ် အါ တထံၣ်ဘၣ် နတထံၣ်န့ၣ်ဒုး ပှၢ် ဟးဃု ဟးဃု ဟးဃုပိာ်ဝဲဒၣ်ပှၢ် တထံၣ်တၢ်ဖိတၢ်လံၤနီတလိၣ်လၢၤဘၣ် နတဲလိာ်သး အၢ မတၤဒုးလီၢ်လဲၣ် နသ့ၣ်ညါဘၣ် သ့ၣ်ညါဘၣ်အံၤဒုး ယံာ်ဒုးဝဲအိၣ်လီၤနၤထံၣ်န့ၣ်ဒုး ဝဲအိၣ်လံထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်. တထံၣ်ဒုးဝဲအိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး ပှၢ် ဝဲတဲပကလဲၤဃီၤဒီး တၢ်လၢန့ၣ်တကျိၤနၤ ပှၢ် လဲၤဃီၤဒီးလၢ ညါတကျိၤနၤ လဲၤဃီၤကွၢ်ဝဲလံ နၤထံၣ်ဒုး လဲၤကွၢ်အါ တဲဝဲဒၣ်ဃုတၢ်ခီၣ်လီၢ် တၢ်တမံၤမးတအိၣ် မ့ၢ်ကလဲၤဃုဖုလဲၣ်နၤ အါ တဲဘၣ်လဲၣ်နၤ တမူတကိးဂီၢ် ပလဲၤဃီၤကွၢ်ဒီး လဲၤဃီၤဘျီဒုး ပှၢ်တိဝဲတၢ်ခီၣ်လီၢ်လံ နၤတထံၣ်န့ၣ်ဒုး ပၢ မတၤဒုးခီၣ်လီၢ်လဲၣ် ဒုးသ့ၣ်ညါဘၣ် ထံၣ်န့ၣ်ဒုး ပှၢ်မ့ၢ် ပၢ ဒီးတဲဝဲဒီးတၢ်ခီၣ်လီၢ်ဘၣ်မတၤဒုးလီၤ ဒီးပတသ့ၣ်ညါ ပှၤတဲအီၤမတၤဒုး တုၤလီၤမတၤဒုးခီၣ်လီၢ်လဲၣ် ပတယာ်တဘၣ်လၢၤဒီးအံၤ အ့ ဒီးမတၤဒုးဒိးလဲၣ် အါ သ့ၣ်ညါဘၣ် ခီၣ်လီၢ်အိၣ်ဝဲဒၣ်တဆူခံဆူ မတၤဒုးလီၢ်လဲၣ် ခီန့ၣ်ပတယာ်တဘၣ်ဘၣ် တဲဝဲဒၣ်အံၤ ပှၢ် မ့ၢ်တထံၣ်န့ၣ်ဒုး ပှၢ် အဝဲဟးဃုလံ နၤတထံၣ်ဟးပျးထီၣ်ဝဲတၢ်ခီၣ်လီၢ် ပိာ်ပိာ်ဒီးခီၣ်လီၢ်လီၤမၢ်မတၤဒုးလဲၣ် အါ တသ့ၣ်ညါဘၣ် အဝဲလဲၤပိာ်ကီးဘၣ်ဝဲဒီးလၢ တၢ်ဖိတၢ်လံၤခီၣ်လီၢ်မ့ၢ်ဘၣ်ဒီးလၢတၢ်ဝံတၢ်နါခီၣ်လီၢ်နၤတထံၣ်ဒုး ပှၢ် တဲဝဲဒၣ် တၢ်တခါအံၤခီၣ်လီၢ်သးတယာ်တဘၣ်နၤ အၢ ပတယာ်တဘၣ်ဘၣ် နၤတဲဝဲဒၣ်အံၤဒုး မ့ၢ်မတၤဒုးမ့ၢ်အိၣ်လဲၣ် အတသ့ၣ်ညါဘၣ်န့ၣ် နၤမ့ၢ်တထံၣ်ဒုး ပှၢ် ထံၣ်န့ၣ်ဒုး ပိာ်ဝဲလံ နၤတထံၣ် ပိာ်ပိာ်ပိာ်ပှၢ် တၢ်မၤလီၤကမၣ်မဲာ်လံနၤ အဂၤ 10 ဘျဲၣ်န့ၣ် အါ ဒီးတၢ်ပက့ၤက့ၤကျဲဖုလဲၣ်ဒၣ်အံၤ အါ သ့ၣ်ညါလဲၣ် ပှၢ် ထံၣ်န့ၣ်ဒုး ဒီးသုဝဲဟးဃုကျဲတနီၤဃုလီၤနၤ ထံၣ်န့ၣ်ဒုး ဒီးပိာ်ကျဲတနီၤဒုးပျးလီၤနၤ ထံၣ်န့ၣ်ဒုး ပှၢ်မတၤဒုးဂ့ၢ်မတၤဒုးကျိၤလဲၣ် အါ တသ့ၣ်ညါဘၣ် အအံၤဒုး တၢ်တခါဒုးပတယာ်တဘၣ်ယ့ၣ် နၤတထံၣ်န့ၣ် ပှၢ် တထံၣ်န့ၣ်ဒုး ဝဲပျးထီၣ်ကျိၤဒီးပျးပျးဒီးလီၤမၢ် အၢ မတၤဒုးလဲၣ် အါတသ့ၣ်ညါဘၣ် ပှၢ် တထံၣ်ဃီန့ၣ်ဒုး သးကတရီတဲာ်ခိၣ်လၢထံၣ် အၢ ပှၢ်ဝဲပိာ်ဘၣ်တၢ်ဝံတၢ်နါလီၢ်လံဒီး ပှၢ်ဝဲပိာ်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 ဂီၤ ဝဲခီတဲာ်ဂီၤဒၣ်ထံၣ်ဃီန့ၣ် ဝဲတရီဒ်ဂီၤနၤ ဝဲချ ချုးပူၣ်နၤ ဝဲအခးတထံၣ်ဃီန့ၣ်နၤ ဘၣ်ဝဲဒၣ်ဖံဘၣ်ကိၣ်အံၤ, ပှၤတထံၣ်န့ၣ်ဒုး တၢ်ဝံတၢ်နါတဒုဒုး ကိးပသူဖဲန့ၣ်တထံၣ်ဘျီဒုး ကံၣ်တအီၤန့ၣ် လီၤမၢ်ပုၢ် နၤတထံၣ်ဒုး ပၢ် ဒီးမၤတၢ်စံၣ်ဝဲလဲၣ်သ့ ဝဲအိၣ်ခိးက့ၤဝဲတပၢ်ခိၣ်န့ၣ် ဝဲတပၢ်ဒုးတုၤလံ, ပှၤ တဲဝဲဒၣ်အလီၢ်တၢ်အံၤလီၤ တဲဝဲဒၣ်အံၤဒုး ဟဲက့ၤဖဲသးခးဖဲလီၤ ဘၣ်ပှၤန့ၣ်ဒုး ဘၣ်ဒၣ်ဖံဘၣ်ပှၢ်န့ၣ် ပၢ် တၢ်ဝံတၢ်နါကိးပသူတထံၣ်ခံထံၣ်ဘျီဒုး တၢ်ဝံတၢ်နါဒ်လီၤနၤထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး ဝဲအိၣ်လီၤထံၣ်န့ၣ်ဒုး ပှၤထံၣ်န့ၣ်ဒုး တဝဲပီၢ်လီၤ ပၢ်တၢ်တဒုဒုး တၢ်တပြံဘၣ် သးခးကသံဝဲလဲၣ် တဲဝဲဒၣ် အါ သ့ၣ်ညါယဲလဲၣ် ပှၤ ပျၢ် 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 ပျၢ်ဘျီဒုး ထံၣ်လၢတၢ်ဟိတဒု ပှၤ ဝဲခးဒုး အတၢ်သံလီၤနၤထံၣ်န့ၣ်ဒုး ပှၤ တဲဝဲဒၣ် တထံၣ်ညါခဲဒုး ဘၣ်ဒီးပကတ့ထီၣ်ပတၢ်လီၢ်ဖဲလီၤ တဲဝဲဒၣ် မ့ၢ်တ့ထီၣ်တၢ်လီၢ်ဖဲန့ၣ်တ့ ပှၤတဲအီၤ ပှၤ တထံၣ်န့ၣ်ဒုး ဝဲတ့ထီၣ်တၢ်လီၢ်တၢ်ကျဲ ဖဲန့ၣ်လံ တထံၣ်န့ၣ်ဒုး ကျးဘၢလီၤဝဲဒၣ် အဝဲအတၢ်ခီၣ်လီၢ်လံ နၤတထံၣ်န့ၣ်ဒုး ကျးလီၤဝဲဒၣ်ဒီးသ့ၣ်လၣ်လံ တထံၣ်ဒုးကလူဝဲလီၤ မ့ၢ်မတၤဒုးမိၢ်ပှၢ်ဒီးခးဒုးဘၣ်မူနီၤ နၤတထံၣ်န့ၣ်ဒုး ဝဲလဲၤဝဲတကုာ်ဖိလီၤဒုး ပှၤ အတၢ်သွံၣ်န့ၣ်လီၤ အါလီၤလံ နၤတဲဝဲဒၣ်ပခးတၢ်ဟိ အါ တထံၣ်ဒုး တဲဝဲဒၣ်အိၣ်လၢဒဲအိၣ်လီၤ ပှၤ မ့ၢ်တထံၣ်န့ၣ်ဒုး ပှၤဝဲလူလီၤန့ၣ်ဒုး ဃုဂၤနွံဂၤဒုး ဝဲတဂၤခံဂၤဒုး ခိးဒဲနၤတထံၣ်န့ၣ်ဒုး ကိးဒဲသၣ်ဃ့ယွၤဒီးတၢ်ပှၤသ့တနံၤကျၢၤန့ၣ် လူ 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 ပှၤတၢ်ဟးက့ၤစံၣ်ဘူးလီၤနၤပှၤ ဟးက့ၤစံၣ်မ့ၢ်ဘူးဝဲခးဒီးတၢ်လၢအဂုၤအဂၤန့ၣ် ခးဒီးတၢ်ဃီဒုးဒါဒီးနၤပှၤ ဟးက့ၤပာ်ဟးဝဲတၢ်တၢ်မုၢ်ဟါလံဒီး ပမ့ၢ်တၢ်မၤခိၣ်ဒုး မတၤဒုးတၢ်မၤလဲၣ် သ့ၣ်ညါဘၣ်တအံၤဒုး ပှၤတပျုာ်လံ နၤလူ ယၤလူ နၤလူယၤလူ ပှၤတဟးက့ၤဘူးထီၣ် ဘူးထီၣ်ဘူးထီၣ်ဖဲန့ၣ် ဝဲခးတၢ်ဃီသံလံ တဒုး ဟးက့ၤသၣ်ဃ့ထီၣ်ဖဲန့ၣ် ထံၣ်န့ၣ်ဒုး ဖဲအမ့ၢ်လၢခိၣ်န့ၣ်လီၤ ဘၣ်ကိၢ်ဘၣ်ဂီၤဘၣ်တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ကစၢ်တပျုာ် တပျုာ် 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 တၢ်န့ၣ်ဒုး ပၢ လူညီဝဲဒၣ်လူတပှၢ်နၤထံၣ်ဒုးတၢ်တဒုး ပှၤ မ့ၢ်တထံၣ်ဒုးတၢ်က့ၤနုာ်လီၤဝဲဒၣ်ဖဲလ့ၣ်ဖးဒိၣ်ပူၤ ပၢ ဒီးတဲဝဲဒၣ်မ့ၢ်မတၤဒုးမ့ၢ်လဲၣ် တဲဝဲဒၣ်အံၤဒုး တသ့ၣ်ညါနၤတမုၢ်သ့ၣ် တခွါသ့ၣ်ဧၢ တဲဝဲဒၣ်တၢ်က့ၤနုာ်လီၤဖဲလ့ၣ်ဖးဒိၣ်ဖျၢၣ်ပူၤအံၤ တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး ပၢ ထံၣ်န့ၣ်ဒုး ပှၤ ဝၢ်လီၤလီၤဒုး ဝၢ်လီၤကွၢ်တဂၤကွၢ်ဝဲလၢ ဖုသးပှၢ်ဂၤတဂၤဒုး အန့ၣ်လီၤ တၢ်တဒုနီၤ လိၣ်ကဲထီၣ်သးလၢ ဖုသးပှၢ်န့ၣ်ဒီးသုကလဲၤဖုလီၤ ယလံၤဖိဧၢ အါ တဲဝဲဒၣ်ဒီး ဟဲလီၤကွၢ်တၢ်တဒု တဲဟဲလီၤမုာ်ဖဲအံၤမး တဲဝဲဒၣ် န့ၣ်ကီတၢ်တဒုဖုသးပှၢ်နီၤ ပှၤ တထံၣ်န့ၣ်ဒုး သုဝဲတယာ်တၢ်တဘၣ်လၢၤဘၣ် သုဝဲဟးက့ၤထီၣ်လံ နၤတထံၣ်ဒုး သုဝဲဟးက့ၤထီၣ်အိၣ်လၢခိဘျီဒုး တယာ်တၢ်တဘၣ်လၢၤဘၣ် မုၢ်ဟါ နဘၣ်က့ၤ တဲဝဲဒၣ် တဲလိာ်သးတကူၣ်သ့ၣ်န့ၣ်ဒီး အဒီးမ့ၢ်အက့ၤဒီး ဟးက့ၤ ဒီးတထံၣ်န့ၣ်ဒုး ဝဲဟးက့ၤထီၣ်လံ တထံၣ်န့ၣ်ဒုး ဟးက့ၤပိာ်ဝဲဒၣ်အကျိၤဘျီတုၤဝဲလၢတၢ်လီၢ်တၢ်ကျဲတကိးန့ၣ် န့ၢ်တၢ်နီတမံၤဘၣ်တထံၣ်န့ၣ်ဒုး တၢ်တနံၤဒုး ပှၢ်ဖုသးပှၢ်ဒုး ဒုးစံၣ်ထီၣ်ဒိးလံ နၤတထံၣ်ဒုး စံၣ်ထီၣ်ဘျီဒုး ပှၢ်မ့ၢ်တထံၣ်န့ၣ်ဒုး ပၢ တထံၣ်န့ၣ်ဒုး ပှၢ် ဖုသးပှၢ်န့ၣ် မိၣ်သးအီၣ်တၢ်နၤတထံၣ်န့ၣ်ဒုး မုၢ်ဝါထီၣ်လံအထံၣ်န့ၣ်ဒုး ဘၣ်လၢဝဲတဂၤလဲၤအိၣ်ခိးဒၣ်ယဲနၤ လဲၤဃုအီၣ်ဃးအီၣ်ဆိနၤတထံၣ်န့ၣ်ဒုး ဖုသးပှၢ်န့ၣ်ဒုး ထံၣ်ဃီၤညီလၢ ပှၤဟဲလၢကျဲတဂၤဒီး ဖုသးပှၢ်တဖိဃီဒီး ဘီညီကိးဒီးအီၣ်ညီပြးပြးပုၢ်ဝဲကွၢ်ဃီၤဒၣ်န့ၣ်ဒုး ဘၣ်ဒီးတညီလၢၤဘၣ် တထံၣ်န့ၣ်ဒုး ပှၢ်မ့ၢ်တထံၣ်န့ၣ်ဒုး အဝဲအိၣ်လီၤနၤတထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် တထံၣ်န့ၣ်ဒုး ဘၣ်သးဆံးဝဲဒၣ် အလီၢ်အကျဲတအိၣ်ဘၣ် တဲဝဲဒၣ်အံၤဒုး အါ မ့ၢ်တထံၣ်န့ၣ်ဒုး ပလူၤဖဲဒုး ပှၤတဂၤဒုး ပလူၤတဘၣ်လၢၤဘၣ် နၤတဲဝဲဒၣ်အံၤဒုး ပှၢ်တထံၣ်ဒုး ဘၣ်ဃုအီၣ်ဃးအီၣ်က့ၤလၢတၢ်လီၢ် နၤတထံၣ်န့ၣ်ဒုး သုဝဲဃုအီၣ်ဃးအီၣ်က့ၤဝဲတၢ် မူမူနီၢ်နီၢ် နၤတထံၣ်န့ၣ်ဒုး ဃုအီၣ်ဃးအီၣ်ဝဲတၢ်လၢကၠါကၠါနးနး လၢတဘၣ်ကိၢ်ဘၣ်ဂီၤဘၣ်န့ၣ်လီၤ တဲဝဲဒၣ်အံၤဘျီဒုး ဃုအီၣ်ဃးအီၣ်ဝဲဒၣ်ဝံၤလၢာ်လံ နၤတထံၣ်ဒုး ပှၢ်တၢ်တဒုဒုး မၤ ဒုး ပကဟဲဒုး ပကဟဲဒံး တဲဝဲဒၣ်. ယံာ်ဘျီဒုး သုဝဲဘျံးခိၣ်ဟးက့ၤလံ, နၤတထံၣ်န့ၣ်ဒုး ဟးက့ၤ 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 ပှၤတထံၣ်န့ၣ်ဒုး ဟးက့ၤတုၤဝဲလၢ အတၢ်လီၢ်တၢ်ကျဲလံ, တထံၣ်န့ၣ်ဒုး တုၤဝဲလၢအဟံၣ် တုၤဝဲလၢအဃီလံ, တဲဝဲဒၣ်အံၤဒုး တဲဝဲဒၣ်တဘၣ်လိၣ်ဘၣ်, တဲဝဲဒၣ်အံၤဒုး, တဲဝဲဒၣ်, ယံာ်ဘျီဒုး ဟးက့ၤအိၣ်လၢဟံၣ်ဃီလံ, နၤတထံၣ်ဒုး ဖိသ့ၣ်လံၤသ့ၣ်ဧၢ, တဲထါညါခဲဒုး ဖုမံၤလၤကပၤ ပတုာ်ဖဲလီၤ, ခဲကိးထါဒီးဖုမံၤလၤကတဲဒီး, ခါအံၤဘၣ်လၢဖိသ့ၣ်လံၤသ့ၣ်ဖိလံၤဟဲလၢအအိၣ်, ကတဲပှဲၤအံၤလီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ, အိၣ်ဆူၣ်အိၣ်ချ့ကိးဂၤ, တၢ်ဘျုး.